ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါပထံၣ်လိာ်သးဒီးသးလၢတၢ်ကစီၣ်ကဒီးလံနီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤဒုး ကအိၣ်ဝဲဒၣ်ခံပတီၢ်လၢအမ့ၢ်ဝဲတၢတခါန့ၣ် KNU KNLA သုးက့လွံၢ်တၢ်ဒုးကစီၣ်မ့ၢ်နီၤ, ကမ့ၢ်ဝဲဒၣ် KNLA သုးက့လွံၢ် ဒီးသုးပာ်ဖှိၣ်သ့ၣ်တဖၣ်ထီၣ်ကဝီၤဃာ်ဝဲသုးမီၤစိရိၤအသုးကလၢၤတၢ်လီၢ်ခံတီၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲဒၣ်သုးမီၤစိရိၤလၢ ကၠီၣ်မဲတီၤ ကိးဝဲဒၣ်ကၠီၣ်မဲတီၤပၢၤကီၢ်စခါဒီး အပျူၤဟးခိ ဖဲမ့ၢ်တၢ်ဝ့ၢ်အပျူၤဟးခိဖဲန့ၣ်မ့ၢ်နီၤ, အဝဲသုးမီၤစိရိၤပျူၤဟးခိခံဖျၢၣ်န့ၣ် ဘၣ်တၢ်ထီၣ်ကဝီၤဃာ်ဝဲ ဒီးဖဲမဟါတနံၤပသ့ၣ်ညါဝဲဒၣ်လၢ အဝဲဒၣ်တၢ်ဒုးကဲထီၣ်စ့ၢ်ကီးလၢသုးက့လွံၢ်ဟီၣ်ကဝီၤပူၤ လၢသုးရ့ၣ် 12 ဒီး PDF ဒီး ပကဖ ပာ်ဖှိၣ်သ့ၣ်တဖၣ်ထီၣ်ခးဖျိးက့ၤဝဲသုးမီၤစိရိၤအသုးကလၢၤ လၢအကိးဝဲဒၣ်မံၤလၢ ပသ့ၣ်ညါဝဲဒၣ် အကိးဝဲဒၣ်မံၤလၢအဝဲဒၣ် ယီမီၢ်မ့ၢ်နီၤ, ယီမီၢ် သုးမီၤစိရိၤစခါဖဲန့ၣ် ပသ့ၣ်ညါဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤခံခါတခါဒ်န့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲလၢကရံၣ်နံၤပာ်ဖှိၣ်က့ၤဝဲဒၣ်စးထီၣ်ဝဲလၢ အဝဲ 3 နံၣ်အတီၢ်ပူၤ 2021 တုၤလၢ 2024 မ့ၢ်နီၤ, 2021 လါ February 1 သီဘၣ်ယၤသီဘၣ်ယၤဒ်န့ၣ်မ့ၢ်နီၤ, ဒီးတုၤဝဲဒၣ်လၢအဝဲဒၣ် 2024 လါ January န့ၣ်နီၤ, တဲဝဲဒၣ်လၢပသ့ၣ်ညါဝဲဒၣ်လၢ ကရံၣ်နံၤတၢ်ဒုးအပူၤန့ၣ် ပသ့ၣ်ညါ 3 နံၣ်အတီၢ်ပူၤန့ၣ် ကရံၣ်နံၤသုးပာ်ဖှိၣ်သ့ၣ်တဖၣ် ခီပညီဒီးအဝဲဒၣ်ပှၤလၢ အဒုးပာ်ဖှိၣ်မၤသကိးဃုာ်ဒီးကရံၣ်နံၤ ပှၤတၢ်ပၢၢ်ဆၢပသုးပာ်ဖှိၣ်သ့ၣ်တဖၣ်န့ၣ် သံထီၣ်ဘးဝဲဒၣ်နီၣ်ဂံၢ်ဘူးကတုၤလၢ 500 ဃၣ်ဃၣ်မ့ၢ်နီၤ, ခီပညီတတုၤလၢ 500 တဝၢ်ဘၣ် ဘူးကတုၤဖဲ 500 ဃၣ်ဃၣ် တၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤဝဲတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတပတီၢ်န့ၣ်နီၤ ဘၣ်တၢ်ကွဲးလီၤဝဲလၢ page အတၢ်ကစီၣ်တဘျုးခါညါ ဒီးသနာ်က့ဒီးအဝဲတၢ်ကစီၣ်တၢ်ဂ့ၢ်ဝဲအံၤ ဒီးအဝဲအါတက့ၢ် ယဟံးန့ၢ်ဝဲလၢ People's Spring အတၢ်ကွဲးအတၢ်ကစီၣ်သန့ဝဲၤကျိၤန့ၣ်လီၤ. KNU ဘျ့တဝဲၢ်ကီၢ်ရ့ၣ်နီၤ ပသ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤပူၤနီၤ တၢ်လီၢ်လၢမ့ၢ်ဝဲဒၣ်ကၠီၣ်မဲတီၣ်နီၤ သုးမီၤစိရိၤပၢၤကီၢ်စခါဒီး သုးမီၤစိရိၤဒုးယၤဝဲၤလီၢ်တၢ်လီၢ် ပျူၤဟးကိစခါန့ၣ် KNLA ဒီး PDF ဒီးသိၣ်မှံၤသုးပာ်ဖှိၣ်တဖၣ်ထီၣ်ကဝီၤတံၢ်ဃာ်ဝဲန့ၣ်လီၤ. တဲဝဲဒၣ် တနီသရံၣ်ကီၢ်ခီ KNU ဘျ့တဝဲၢ်ကီၢ်ရ့ၣ်အပူၤ မ့ၣ်တၢ်အဝ့ၢ်လၢမ့ၢ်ဒၣ်မ့ၣ်တၢ်မၠိနီၤ လၢသုးမီၤစိရိၤဒုးယၤဝဲၤလီၢ်လၢအိၣ်ဆီလီၤသးဖဲန့ၣ် အစခါဒီးအဝဲပသ့ၣ်ညါလၢကၠီၣ်မဲတီၣ် သုးမီၤစိရိၤပၢၤကီၢ်စခါအံၤ KNLA ဒီး PDF ဒီးပှၤတၢ်ပၢၢ်ဆၢသုးပာ်ဖှိၣ်လၢဟဲနုာ်လီၤပာ်ဖှိၣ် မၤသကိးတၢ်တဖၣ်မ့ၢ်နီၤ အဝဲတဖၣ်ကဝီၤတံၢ်ဃာ်ဝဲန့ၢ်ဝဲဒၣ်တၢ်ဆၢကတီၢ်ယံာ်ဝဲ ခံနွံလံန့ၣ်လီၤ. တဲဝဲဒၣ်မ့ၢ်နီၤ ခံနွံဃၣ်ဃၣ်လံန့ၣ်လီၤ. သုးမီၤစိရိၤတကပၤလၢတၢ်ကဆၢထီၣ် သုးမီၤစိရိၤလၢတၢ်ကဆၢထီၣ်အသုးတၢ်မၤစၢၤလၢဟီၣ်ခိၣ်မဲာ်ဖံးခိၣ်ဘၣ်ဃးလၢစ့ၢ်ကီးမ့ၢ်နီၤ တကပၤဒုးတညီဝဲလၢ အဝဲတညီဝဲလၢၤဘၣ်အဂ့ၢ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်အပှၤတဘၣ်မူဘၣ်ဒါတဂၤစံးဝဲဒၣ်စ့ၢ်ကီးန့ၣ်လီၤ. အခီပညီန့ၣ် သုးမီၤစိရိၤကဆှၢထီၣ်အသုး လၢစ့ၢ်ကီးလၢ ဟီၣ်ခိၣ်မဲာ်ဖံးခိၣ်တကပၤဒုးတမ့ၢ်တၢ်ညီလၢၤဘၣ်မ့ၢ်နီၤ တဲဝဲဒ်န့ၣ်စ့ၢ်ကီး တၢ်လီၢ်ဖဲမ့ၣ်တၢ်ဝ့ၢ်ဟီၣ်ကဝီၤ သုးမီၤစိရိၤပၢၤကီၢ်စခါအံၤ ဖဲအပူၤကွံာ်လါ February 24 သီ 2024 အနံၤန့ၣ် ကညီဒီကလုာ်စၢဖှိၣ်ကရၢ KNU စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် မ့မ့ၢ်လၢပၢၤကီၢ်ဝ့ၢ်ဖဲမ့ၣ်တၢ်ဝ့ၢ်တဖျၢၣ်န့ၣ်မ့ၢ်နီၤ အဝဲ KNLA ဒီးသိၣ်မှံၤသုးပာ်ဖှိၣ်တဖၣ် ထီၣ်ရှဲမၤပျီတ့ၢ်ဝဲဒၣ်လံန့ၣ်လီၤ. တကတီၢ်ဃီ သုးမီၤစိရိၤဒုးယၤဝဲၤလီၢ်ဖဲကၠီၣ်မဲတီၣ်ဒီး ပၢၤကီၢ်စခါတဖၣ် ဘၣ်တၢ်နုာ်လီၤကဝီၤတံၢ်ဃာ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ဒီးဟီၣ်ခိၣ်မဲာ်ဖံးခိၣ်တကပၤ ဒုးသုးမီၤစိရိၤအသုးလၢကဟဲထီၣ် အဝဲလူၤထီၣ်က့ၤအစ့ၢ်ကီး ဒီးကဟဲထီၣ် ပာ်ဖှိၣ်အါထီၣ်အဂံၢ်အဘါဒုးတညီလၢၤဘၣ်. ဘၣ်တၢ်ကဝီၤဃာ်အဝဲသ့ၣ်ဝဲ စခါတၢ်လီၢ်အံၤ ဝးဝးတရံးလံန့ၣ်လီၤ. တဲဝဲဒၣ် ဘၣ်ဃးတၢ်ဂ့ၢ်အံၤ ပှၤတၢ်ပၢၢ်ဆၢဖိသုးပာ်ဖှိၣ်လၢအနုာ်လီၤဃုာ်ဂဲၤသကိး အဝဲအဒုးယၤ အသုးတြူာ်လၢမ့ၢ်ကိးလီၤသးလၢ အူသီ အဝဲဒၣ်အူသီမ့ၢ်နီၤ အူသီစ့ၣ်ကၠီမ့ၢ်နီၤ အူသီစ့ၣ်ကၠီ အူသီသုးကျိၤတကျိၤန့ၣ်မ့ၢ်နီၤ PDF သုးကျိၤန့ၣ် ပှၤဟ့ၣ်လၢက့ၤတၢ်ကစီၣ် ပှၤဟံးမူဒါသုး အဝဲမံၤလၢသုးဖိယီၤနံၤ တဲဖျါထီၣ်ဝဲဒၣ်အဂ့ၢ်ဒ်န့ၣ်လီၤ. KNLA ဒီးသိၣ်မှံၤသုးတၢ်ပၢၢ်ဆၢသုးပာ်ဖှိၣ်တဖၣ် ပၢၤဃာ်ဝဲန့ၢ်ဂ့ၤဂ့ၤ ပၢၤဃာ်ဝဲန့ၢ်န့ၢ်ဂ့ၤဂ့ၤအိၣ်ဝဲလီၤ. တဲဝဲဒၣ်မ့ၢ်နီၤ တဲဝဲဒၣ်မ့ၢ်နီၤ မ့ၣ်တၢ်မၠိၣ်အံၤနီၤ တဲဝဲဒၣ်ဒ်အံၤ မ့ၣ်တၢ်မၠိၣ်အံၤနီၤ တၢ်ထီၣ်ရှဲမၤပျီဝဲ ပျူၤဟးကိ စခါအံၤမ့ၢ်ဝံၤအလီၢ်ခံဒုးဘၣ်တဘၣ်န့ၣ် KNLA ဒီးသိၣ်မှံၤသုးသ့ၣ်တဖၣ်အံၤန့ၣ် တဲဝဲဒၣ် ဘၣ်တဘၣ်နုာ်လီၤပၢဝဲဒၣ်မ့ၣ်တၢ်အဝ့ၢ်အံၤန့ၢ်ဝဲဒၣ်သ့ဝဲဒၣ်န့ၣ်လီၤ. တဲဝဲဒၣ် ဖီၣ်ဖိဖီၣ်ကျၢၤဝဲသ့န့ၣ်လီၤ. ဘၣ်ဆၣ်သနာ်က့ သုးမီၤစိရိၤလၢမ့ၣ်တၢ် အဝဲကိးဒၣ်လၢမ့ၣ်တၢ်ဝ့ၢ်တကပၤ အဝဲမ့ၣ်တၢ်ဝ့ၢ်အကပၤမ့ၢ်နီၤ မ့ၣ်တၢ်ဝ့ၢ်အကပၤ ဒီးမ့ၢ်ဝဲဒၣ် အဝဲသုးမီၤစိရိၤ ဟ့ဒါနီၤ စခါ အိၣ်ဒံးဖဲန့ၣ်တဖျၢၣ်, သုးမီၤစိရိၤအသုးဒီး အဝဲကိးဝဲဒၣ် ပျူစောထီး လၢအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်လဲၤပာ်ဖှိၣ်အသးဒီး မ့ၢ်လဲၤပာ်ဖှိၣ်အသးလၢ ကၠီၣ်မဲတီၣ် ပၢၤကီၢ်စခါ မ့ၢ်ညီဘၣ်ဆၣ်ကျဲအဂၤလၢ အသုးကဟဲအါထီၣ်န့ၣ် တညီဝဲလၢၤဘၣ်. ခီပညီကၠီၣ်မဲတီၣ်န့ၣ် ဘၣ်ယၤပှၤတၢ်ခးလၢလါ February 11 သီန့ၣ် တၢ်ခးတဘျီလံတၢ်နုာ်လီၤခး တၢ်ဆၢကတီၢ်ယံာ် 7 နၣ်ရံၣ် ပှၤခးတဖျိးစ့ၢ်ကီးဘၣ်မ့ၢ်နီၤ. အဃိန့ၣ် အဝဲသ့ၣ် မီၤစိရိၤလၢအအိၣ်ဝဲဒၣ်လၢကိးဝဲဒၣ်လၢ ဟံဒါ ဟံဒါ ဟံနါ ဟံနါအဖှဲးတဖၣ်န့ၣ် ဒီးပျူစောထီး မ့ၢ်လဲၤပာ်ဖှိၣ်ကဒီးအသးလၢ ကၠီၣ်မဲတီၣ်စခါ ပၢၤကီၢ်တၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်တၢ်တဖှဲးန့ၣ်လီၤ. အဂံၢ်ဘါကန့ၢ် မ့မ့ၢ်လၢကဟဲထီၣ်လူၤဝဲစ့ၢ်ကီးကျဲလၢအဂၤဒီး လၢဟီၣ်ခိၣ်မဲာ်ဖံးခိၣ်ဒီးတညီဘၣ်. မ့ၢ်သ့ဒီးကဟဲဝဲလၢကဘီယူၤကဟဲတၢၤလီၤတၢ်ကဟဲခးလီၤတၢ်ဒ်န့ၣ်လီၤမ့ၢ်နီၤ. အဲၣ်ဒိးတဲဝဲဒ်န့ၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲအပူၤကွံာ်လါ February 21 သီ 2024 အနံၤန့ၣ် ဒီးတဝဲၤထံခံကျဲမုၢ်ခိၣ် လၢပကဝၣ်ကုၢ်သဝီကပၤ ဝၣ်ကုၢ်သဝီကပၤန့ၣ် သုးမီၤစိရိၤသိလ့ၣ်လၢဟဲပိာ်လီၤခံဃုခိၣ်ဒီး စိာ်ဃုာ်ဝဲဒီးတၢ်အီၣ်တၢ်အီ ဒီးကျိချံပှၤသၣ်သိလ့ၣ်ဃုခိၣ်န့ၣ် KNLA ဒီး PDF တဖၣ် ခိးခးဝဲလၢကျဲဘၢၣ်စၢၤအဃိ တၢ်ဒုးကဲထီၣ်အကတီၢ် သုးမီၤစိရိၤသုးသံဝဲ တဘျီဃီလၢတၢ်ထဲအီၣ်ဆၢမၤပျီဝံၤန့ၣ် 20 ဂၤဒီး သုးမီၤစိရိၤအသုးလၢအဃ့ၢ်ပူၤဖျဲးက့ၤအသးတဖၣ်န့ၣ် က့ၤနုာ်လီၤပာ်ဖှိၣ်က့ၤအသးဒီးသကိးဖဲ ကိးဝဲဒၣ်ကၠီၣ်မဲတီၣ် ပၢၤကီၢ်စခါန့ၣ်လီၤ. ဆၢကတီၢ်ခဲအံၤ ကၠီၣ်မဲတီၣ်ပၢၤကီၢ်စခါန့ၣ် သုးမီၤစိရိၤဒီးပျူစောထီး ဒီးသုးဒီးပၢၤကီၢ်ခဲလၢာ်အဂံၢ်အဘါန့ၣ် ကအိၣ်ဝဲဒၣ် 100 တုၤ 150 ဂၤဃၣ်ဃၣ်န့ၣ်လီၤ. မ့မ့ၢ်လၢကိးဝဲဒၣ်မ့ၣ်တၢ်အဝ့ၢ်အကပၤ ပျူဟာကုန်းစခန်းတကပၤဒုး သုးမီၤစိရိၤဂံၢ်ဘါကအိၣ်ဝဲဒၣ် 100 ဃၣ်ဃၣ်ထဲန့ၣ်လီၤန့ၣ် ဘၣ်ဃးတၢ်ဂ့ၢ်အံၤန့ၣ် ပှၤလၢအဝဲပသ့ၣ်ညါလၢအဝဲဒၣ် အူသီအသုးကျိၤယီၤနံၤ အဝဲမံၤလၢသုးဖိယီၤနံၤ တဲဖျါထီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. တဲဖျါထီၣ်ဝဲတၢ်ဂ့ၢ်အံၤန့ၣ်လီၤ တဲဝဲ ဒီး KNLA ဒီးပှၤတၢ်ပၢၢ်ဆၢသုးပာ်ဖှိၣ်တကပၤ ဒီးသုးမီၤစိရိၤအဘၢၣ်စၢၤအံၤ တၢ်ဒုးကတီၢ်လၢတနီသရံၣ်ကီၢ်ခီဟီၣ်ကဝီၤပူၤအံၤ ဒီးဘ့ၣ်တဝဲၢ်ကီၢ်ရ့ၣ်ပူၤအံၤ တၢ်ကးတံာ်ဃာ်ဝဲ တၢ်အီၣ်တၢ်အီကျိၤကျဲ တၢ်ပံးဝဲဒၣ်သုးမီၤစိရိၤတၢ်ဆှၢဆှၢလီၤတၢ်အီၣ်တၢ်အီကျိၤကျဲအံၤ တၢ်ဂ့ၢ်အိၣ်ဝဲအဃိ တၢ်ဒုးကစဲးတွံၢ်ဒံးသးဆူမဲာ်ညါဒိၣ်ဒိၣ်မုၢ်မုၢ်အိၣ်ဝဲအဃိ ဝ့ၢ်ပူၤတၢ်ဒုးတၢ်ရဲၣ်တၢ်ကျဲၤအိၣ်တ့ၢ်အိၣ်ထီၣ်ဝဲစ့ၢ်ကီးအဃိ ထံဖိကီၢ်ဖိဒူသဝီတဖၣ် မ်နသုကကတီၤဃာ်တၢ်အီၣ်တၢ်အီ ခူၣ်ပာ်တၢ်ဒီသဒၢအလီၢ် ဘၣ်ဃးဒီးကဘီယူၤတၢ်မ့ၢ်ဟဲခးလီၤတၢ်န့ၣ် မ်သုကခူၣ်ပာ်တၢ်ပူၤလၢ အဝဲတၢ်ဒီသဒၢ ကလၢတၢ်ပူၤဖျဲးအဂီၢ်န့ၣ် ဖဲ KNLA ဒီး PDF ဘိးဘၣ်ရၤလီၤ ဟ့ၣ်ပလီၢ်တ့ၢ်ပာ်စၢၤဝဲဒၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး ဖဲလါ February လါ March 2 သီ sorry ဖဲလါ March 2 သီ 2024 အနံၤန့ၣ် သုးမီၤစိရိၤအသုးစခါဖဲအအိၣ်ဆီလီၤသးဖဲဘ့ၣ်တဝဲၢ်အကီၢ်ရ့ၣ်ဟီၣ်ကဝီၤလၢအမ့ၢ်ကိးဒၣ် ယ့မီၣ် ယ့မီၣ်သဝီကပၤန့ၣ် သုးမီၤစိရိၤအသုးစခါတဖျၢၣ်လၢယ့မီၣ်စခါအံၤန့ၣ် အဝဲသုးမီၤစိရိၤဒီးပျူစောထီးတဖၣ် ဘၣ်တၢ်နုာ်လီၤခးဝဲသ့ၣ်လၢ KNLA သုးရ့ၣ် 12 အပှၤဒီး PDF သုးပာ်ဖှိၣ်တဖၣ်အဃိ ပသ့ၣ်ညါဝဲဒၣ်လၢမီၤစိရိၤအသုးသံဝဲဒၣ် 12 ဂၤ ဒီးပျူစောထီးခဲလၢာ်ခဲဆ့ 12 ဂၤန့ၣ်လီၤ. သုးမီၤစိရိၤကဘီယူၤဒုးသုး ဖဲတၢ်ဒုးကတီၢ်လၢပသ့ၣ်ညါဝဲ MI2 စ့ၢ်ကီးဟဲခးလီၤတၢ်ဖဲန့ၣ်သၢဘျီစ့ၢ်ကီးန့ၣ်လီၤ. တၢ်ဒုးကတီၢ်တဘျီဝဲအံၤန့ၣ် ပှၤလၢအတီခိၣ်ရိၣ်မဲတၢ်ဒုးမ့ၢ်ဝဲ KNLA သုးရ့ၣ် 12 ဒီးပှၤလၢပၣ်ဃုာ်ပၣ်ဂီၢ်ဃုာ်န့ၣ်မ့ၢ်ဝဲဒၣ် PDF တနီသရံၣ် PDF အဝဲသုးကျိၤ 1 ထံဝါ တနီသရံၣ် PDF သုးရ့ၣ် 2 လၢအမ့ၢ်ဝဲ TSSOF ပၣ်ဃုာ်ဝဲ ဒီး ပကဖ အိၣ်သီ သုးကျိၤတဖၣ်န့ၣ်လီၤ. တၢ်ဒုးကတီၢ်တနီသရံၣ် PDF သုးရ့ၣ် 1 အသုးဖိတဂၤသံဝဲဒၣ်န့ၣ်လီၤ. မၤန့ၢ်ဝဲ ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် မၤန့ၢ်ဝဲတၢ်စုကဝဲၤ ကျိဖိလၢအမ့ၢ်ဝဲ MA ပတီၢ်န့ၣ် ခွံခိၣ် ဒီးပၣ်ဃုာ်ဝဲဒီး 60 မမ တခိၣ် ဃုာ်ဒီးအချံအသၣ် 10 ဖျၢၣ်ဒီး အဝဲကျိဖိချံခဲလၢာ်ခဲဆ့ 5000 ဘျဲၣ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး ပသ့ၣ်ညါဝဲသုးပီးလီဂုၤဂၤသ့ၣ်တဖၣ်ဒီး စုကွံာ်မ့ၣ်ပိၢ်သ့ၣ်တဖၣ်ဒီး မီၤစိရိၤသ့ၣ်တဖၣ်အ telephone န့ၣ်လီၤ. ဒီးတၢ်မီၤစိရိၤအသံစိၣ်စ့ၢ်ကီးအိၣ်တီၢ်ဝဲဒၣ်ဖဲ 12 စိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပာ်ဖျါဝဲဒၣ်လၢဘၣ်ဃးတနီသရံၣ်ကီၢ်ခီဟီၣ်ကဝီၤလၢ သုးက့လွံၢ်တၢ်ပၢဟီၣ်ကဝီၤတကပၤန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ KNU ဘျ့ၣ်ဒဝဲၢ်ကီၢ်ရ့ၣ်သုးက့လွံၢ် KNLA သုးက့လွံၢ်တၢ်ပၢန့ၣ်လီၤ. ပကလဲၤကဒီးလၢကရံၣ်နံၣ် အတၢ်ဂ့ၢ်အတၢ်ကျိၤ ဘၣ်ဃးဝဲဒၣ်လၢ 3 နံၣ်အတီၢ်ပူၤ ကရံၣ်နံၣ်ပာ်ဖှိၣ်ဝဲဒၣ်တၢ်သံဘၣ်ဃးကရံၣ်နံၣ်တၢ်ဒုးအဂ့ၢ်န့ၣ်လီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤအံၤ ဘၣ်တၢ်ကွဲးလီၤဝဲဒၣ်လွဲၢ်ကီၢ်တၢ်ကစီၣ် ကရံၣ်နံၣ်တၢ်ကစီၣ်လီၤမ့ၢ်နီၤ. ကရံၣ်နံၣ်တၢ်ဒုး 3 နံၣ်အတီၢ်ပူၤ ပှၤတၢ်ပၢၢ်ဆၢပသုးပာ်ဖှိၣ်ခဲလၢာ် သံထီၣ်ဘးဝဲဒၣ် ဘူးကတုၤမးလၢအဂၤ 500 ဃၣ်ဃၣ်လီၤ. တဲဝဲဒၣ်မ့ၢ်နီၤ လွဲၢ်ကီၢ်တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲလါမး အဝဲ 3 သီ 2024 အနံၣ် ကရံၣ်နံၣ်ကီၢ်စဲၣ်အပူၤ စးထီၣ်ဖဲ သုးမီၤစိရိၤဟဲ သုးမီၤစိရိၤဟံးန့ၢ်တၢ်စိတၢ်ကမီၤ 2021 လါ February 1 သီ 2021 န့ၣ် တုၤဃီၤဝဲလၢလါ January 31 သီ 2024 နံၣ်န့ၣ် 3 နံၣ်အဝဲအသီန့ၣ် 3 နံၣ်အတီၢ်ပူၤ ပှၤတၢ်ပၢၢ်ဆၢသုးပာ်ဖှိၣ်သံဝဲဒၣ်ထီၣ်ဘး ဘူးတုၤနီၣ်ဂံၢ် 500 ဃၣ်ဃၣ်န့ၣ်လီၤ. အဝဲအံၤမ့ၢ်ကရံၣ်နံၤထံဖိကီၢ်ဖိပာ်ဖှိၣ်ကရၢ PKPF ပာ်ဖျါထီၣ်ဝဲဒၣ်န့ၣ်လီၤ. ကရံၣ်နံၤပှၤတၢ်ပၢၢ်ဆၢဖိ ဖဲ 2021 အနံၣ်န့ၣ် 2021 အနံၣ်န့ၣ် သံဝဲဒၣ်ဖဲန့ၣ် 41 ဂၤလီၤ. ဒီး 2020 နံၣ်န့ၣ် 2022 နံၣ်န့ၣ်မ့ၢ်နီၤ sorry မ့ၢ်နီၤ 2021 န့ၣ် သံဝဲ 41 ဂၤ, 2022 အီၤဒ်န့ၣ် သံဝဲဒၣ် 170 ဂၤ, ဒီး 2023 န့ၣ် အဝဲသံဝဲဒၣ် 228 ဂၤ, ဒီး 2024 အတီၢ်ပူၤစ့ၢ်ကီးန့ၣ် သံဝဲဒၣ် 50 ဂၤ, ပာ်ဖှိၣ်ခဲလၢာ်န့ၣ် 489 ဂၤ, ဘူးကထီၣ်မးမးလၢအဂၤ 500 န့ၣ်လီၤ တဲဝဲဒၣ်မ့ၢ်နီၤ. သုးဖိခဲလၢာ်အသံတဖၣ် ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ တၢ်ပၢၢ်ဆၢကရၢလၢဟဲပၢၢ်ထီၣ်အါဖုတဖၣ် ပာ်ဖှိၣ်ဃုာ်သးပၣ်ဃုာ်ဝဲ, ဒီးတၢ်ပၢၢ်ဆၢလၢအအိၣ်ပာ်ထူလံၤသ့ၣ်တဖၣ်ဒီး ပှၤလၢအကဲ ဝဲသုးမီၤစိရိၤပံၤသူစ့ၣ်တဖၣ် ဆီတလဲက့ၤဖံးဘၣ်ခိၣ်ဒီးဟးက့ၤမၤသကိးတၢ်, ဒီးပှၤတၢ်ပၢၢ်ဆၢသုးတဖၣ်န့ၣ် ပၣ်ဃုာ်ဝဲပၣ်ဃုာ်ပၣ်ဂီၢ်စ့ၢ်ကီးန့ၣ်လီၤ. ပှၤသံတဖၣ်အံၤ ခီပညီန့ၣ် ကဝဲကယဲၢ်မ့ၢ်ပှၤတၢ်ပၢၢ်ဆၢဖိခဲလၢာ်မ့ၢ်နီၤ လၢပာ်ဖှိၣ်မၤသကိးဃုာ်တၢ်ဒီးကရံၣ်နံၤဖဲန့ၣ်မ့ၢ်နီၤ လၢကရံၣ်နံၤကီၢ်စဲၣ်ပူၤန့ၣ် အဝဲန့ၣ်တဖၣ်န့ၣ်လီၤ. သုးဖိလၢအသံတဖၣ်အါတက့ၢ်န့ၣ် တဲဝဲဒၣ် ဘၣ်ဒိဝဲဒၣ်ဒီး သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်လၢအဒိၣ်လၢအဖီ 500 တဖၣ်မ့ၢ်ဂ့ၤ, တၢ်ဟဲတၢၤလီၤ drone ခးလီၤတၢ်ဒီးကဘီယူၤ ခးလီၤတၢ်ဒီးကျိဖးဒိၣ် ဒီးဒိးလီၤဟီၣ်လီၤမ့ၣ်ပိၢ်သ့ၣ်တဖၣ်အဃိန့ၣ် သုးဖိသ့ၣ်တဖၣ်ဘၣ်သံဘၣ်ကွၢ်ဆၢၣ်မဲာ်ဝဲလၢတၢ်ဂ့ၢ်ဝဲန့ၣ်သ့ၣ်တဖၣ်န့ၣ်လီၤ. တဲဝဲဒၣ် PKPF တၢ်မၤနီၣ်စရီပူၤန့ၣ် လၢ 3 နံၣ်အတီၢ်ပူၤအံၤ ကရံၣ်နံၤကီၢ်စဲၣ်အပူၤ တၢ်ဒုးကဲထီၣ်တ့ၢ်ဝဲဒၣ် 985 ဘျီ တၢ်ဒုးကတီၢ်သုးမီၤစိရိၤကဘီယူၤ အဝဲ ဟဲခးလီၤတၢ်အိၣ်ဝဲဒၣ်ခဲလၢာ် 1300 ဘျီ ဃၣ်ဃၣ်အါန့ၢ်အန့ၣ်န့ၣ်လီၤ. တၢ်ဒုးကဲထီၣ်ဝဲအါကတၢၢ်ဖဲ 2023 နံၣ်အတီၢ်ပူၤလီၤ. လၢတၢ်မၤနီၣ်ဃာ်စရီပတီၢ်ပူၤန့ၣ် သုးမီၤစိရိၤကဘီယူၤဘၣ်တၢ်ခးလီၤတဲာ်ဝဲဒၣ်ခံဘ့ၣ်စ့ၢ်ကီး, မ့မ့ၢ်လၢသုးမီၤစိရိၤအသိလ့ၣ် ဃုာ်ဒီးသိလ့ၣ်လၢဘၣ်တၢ်ကးဘၢလၢအထး ခီပညီ အဝဲ သံဆၢကါမ့ၢ်နီၤ သံဆၢကါတဖၣ်န့ၣ်မ့ၢ်နီၤ သံဆၢကါတဖၣ်န့ၣ် ဘၣ်တၢ်မၤဟးဂီၤတ့ၢ်ဝဲမီၤစိရိၤသိလ့ၣ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် 68 ခိၣ်, လၢ 3 နံၣ်အတီၢ်ပူၤ သုးမီၤစိရိၤသုးဖိလၢတၢ်ဒုးခဲလၢာ်သံဝဲဒၣ် 3133 ဂၤ သံဝဲ ဘၣ်ဆၣ်သနာ်က့ တၢ်ဃုထၢဝဲန့ၣ်ခဲလၢာ်ဘၣ်, တဃုထၢဝဲန့ၢ်ဝဲခဲလၢာ်ဘၣ်. ဟီၣ်ခိၣ်မဲာ်ဖံးခိၣ်တၢ်ဒုးအံၤ ကအါန့ၢ်ဒံး တၢ်ဃုထၢပာ်ဖှိၣ်တ့ၢ်စရီလၢ 3000 ဘျဲၣ်အံၤဒီး ပှၤတၢ်ပၢၢ်ဆၢဖိ သုးပာ်ဖှိၣ်တဂၤစံးဝဲဒၣ်န့ၣ်လီၤ. ခီပညီန့ၣ် လၢပှၤလူၤမၤနီၣ်န့ၢ်ဒုးအိၣ်ဝဲဒၣ် 3133 ဂၤ သနာ်က့န့ၣ် ကအါန့ၢ်ဒံးမ့ၢ်နီၤ လၢအသံန့ၣ် အန့ၣ်တမ့ၢ်လၢပှၤဖီၣ်ပာ်ဒံးဘၣ်မ့ၢ်နီၤ လၢ 3 နံၣ်တီၢ်ပူၤန့ၣ် အဝဲတဲဖျါဒ်န့ၣ်စ့ၢ်ကီးလီၤ. ဆၢကတီၢ်ခဲအံၤ ကရံၣ်နံၤကီၢ်စဲၣ်အပူၤ ဝ့ၢ်ဒ်အမ့ၢ်ဝဲမဲာ်စဲး, ရှါဒီ, မီဆံ, ယွၤသ့ၣ်ဟီၣ်ကဝီၤတဖၣ်န့ၣ် ကရံၣ်နံၤပှၤတၢ်ပၢၢ်ဆၢ ကရံၣ်နံၤ ဒီးကရံၣ်နံၤသုးပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ပၢၤဃာ်ဝဲဒီးဖီၣ်ဂၢၢ်ဖီၣ်ကျၢၤဝဲန့ၢ်လံန့ၣ်လီၤ. ဒီးတကးဘၣ်မ့မ့ၢ်လၢ ဒံမီစိ, ဒံမီစိ, ဖယူစိၤ, လွဲၢ်ကီၢ် တၢ်လီၢ်တဖၣ်န့ၣ် ဆၢကတီၢ်ခဲအံၤ လၢဝ့ၢ်ပူၤတၢ်ဒုးဒ်သိးတၢ်ဖီၣ်ဂၢၢ်ခီၣ်ကျၢၤကန့ၢ်အဂီၢ်န့ၣ် တၢ်ဒုးစဲးကဲထီၣ်ဒံးဝဲဒၣ်အဖၢမုၢ်န့ၣ် ကရံၣ်နံၤ ပှၤဘၣ်မူဘၣ်ဒါတဖၣ်ပာ်ဖျါဝဲဒၣ်အဂ့ၢ်ကျိၤစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ တဟါညါအံၤဒုး တၢ်ကစီၣ်တၢ်ဂ့ၢ်တၢ်ကျိၤဒုးမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤမ့ၢ်လၢသိၣ်လီၤဆီမ့ၢ်အိၣ်ဒီးအဂၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ယနၢ်ပၢၢ်လၢတၢ်ကစီၣ်သုနၢ်ပၢၢ်ကဆဲးလီၤမ့ၢ်နီၤ တၢ်ဘျုးကိးဂၤဒဲး မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်လၢ သုစူၢ်သုနာ်တစူၢ်လၢ်လၢ် ကအိၣ်ဒီးသုကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤ ဒီပုၢ်ဒီဝဲၢ်တက့ၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့.